ဟါလၢအဂ့ၤလီၤ. ပစံးဘျုးကစၢ်ယွၤမံၤဖိဒိၣ်မးလၢဟ့ၣ်ပှၤတၢ်ပျဲတၢ်ခွဲးတၢ်ယာ် အသီတဘျီကဒီး, ဒီးမုၢ်သၢနံၤဟါတၢ်ဘါ, မုၢ်ဖျါဖီတၢ်ဘါ ပသ့ၣ်ညါလၢပဝဲဒၣ်တၢ်အိၣ်ဖှိၣ်ခရံာ်စၢ်မ့ၢ်ဂ့ၤ, ဒူၣ်ဖိထၢဖိတံၤသကိးတဖၣ်မ့ၢ်ဂ့ၤ, လၢပသးအိၣ်ပဟဲတၢ်ပာ်ဖှိၣ်သကိးပသး, ဒီးပအိၣ်ဒီးတၢ်ထုကဖၣ်သကိးန့ၢ်လိာ်ပသး, ဒီးထဲန့ၣ်ကဘၣ် ပအိၣ်စ့ၢ်ကီးဒီးကစၢ်အကလုၢ်ကထါလၢတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးန့ၣ်လီၤ. လီၤဆီမုၢ်ဟါညါအံၤန့ၣ်လၢပှၤကိးနီၢ်ဂၤဒဲးအဂီၢ်, ယအိၣ်ဒီးတၢ်မၤနၢၤအတၢ်ပနီၣ်ခံကလုာ်, တၢ်မၤနၢၤတၢ်ပနီၣ်ခံကလုာ်, တဘျီဘျီန့ၣ် ပလဲၤခီဖျိတ့ၢ်မုၢ်နံၤမုၢ်သီန့ၣ်လီၤဂာ်လၢပမ့ၢ်ပှၤလၢအဆူအဃၣ်, ဘၣ်ကွၢ်ဆၢၣ်မဲာ်ဒီးနမံၤမံၤဂ့ၤန့ၣ် ပဃၣ်လံ, ပသးဘၣ်ဒိပသးဘၣ်ဖှီၣ်, ပကိၢ်ပဂီၤတၢ်လီၤ. လၢတၢ်န့ၣ်အဃိဒီး တၢ်မၤနၢၤတၢ်ပနီၣ်တၢတကလုာ်န့ၣ် ကတိၤဒိအဆၢဒိၣ် 31 အဆၢဖိ 25, ကတိၤဒိအဆၢဒိၣ် 31 အဆၢဖိ 25, တၢ်ဂံၢ်တၢ်ဘါဒီးတၢ်လၤကပီၤန့ၣ် မ့ၢ်အကူအသိးလီၤ. ဒီးနံၤဘၣ်မုၢ်နံၤလၢကဟဲတဖၣ်န့ၣ်လီၤ. နံၤဘၣ်မုၢ်နံၤလၢကဟဲတဖၣ်န့ၣ်လီၤ. တၢ်စံးဝဲဒၣ်လၢ တၢ်သူၣ်ဒိၣ်သးဖျိးန့ၣ် ဒီးတၢ်ဂ့ၢ်တခါအံၤဆိကမိၣ်ပဝဲသ့ၣ်နီၣ်နီၣ် ပကသ့ၣ်နီၣ်ဒံး လၢညါအံၤတဘျီလံ, မ့ၢ်တၢ်မၤသ့ၣ်နီၣ်လီၤက့ၤလိာ်ပသး, ပှၤတဂၤဖဲအသူၣ်ဒိၣ်သးဖျိးန့ၣ် အမဲာ်သၣ်အထူးအိၣ်ဖျါဝဲဒၣ် 64 ဘိ, သ့ၣ်နီၣ်ဒံးဧါ, ဆိကမိၣ်ပကသ့ၣ်နီၣ်ဒံးနီၢ်နီၢ်, မ့ၢ်ဖုးဆူဝဲ အဝဲန့ၣ် သးထီၣ် အဆၢကတီၢ် အမဲာ်သၣ်အထူးအဖျါန့ၣ် အိၣ်ဝဲဒၣ် 64 ဘိန့ၣ် ဖျါတၢ်လၢာ်သွးတဝဲ, ဘၣ်ဆၣ်ဒီးဖဲပှၤတဂၤနံၤကမှံထီၣ်ဝဲန့ၣ် အမဲာ်သၣ်အထူးအဖျါ ထဲ 13 ဘိဖံးဆၢထီၣ်ဝဲဒၣ်န့ၣ်လီၤ. ခီပညီန့ၣ်မ့ၢ်နံၤကမှံဒီးန့ၣ် နမဲာ်သၣ်အထူးအဖျါန့ၣ်ဖျါစှၤတစဲး, ဘၣ်ဆၣ်နမ့ၢ်သးထီၣ်န့ၣ်ဖျါအါတစဲး. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်စံးဝဲဒၣ်လၢသးပှၢ်မုၢ်အနံၣ်သးနံၣ် 80 လၢကီၢ်အမဲရကၤပူၤလီၤ, ဖဲ California အပူၤန့ၣ် အဝဲနီၢ်ကစၢ်ဒၣ်ဝဲတသ့ၣ်ညါဒီးဖးဘၣ်ဝဲစဲအံၤအတၢ်ပာ်ဖျါနီတဘျီဘၣ်. တၢ်ကမၤသးဒ်လဲၣ်တသ့ၣ်ညါဘၣ်. ဘၣ်ဆၣ်ဒီး အဝဲအိၣ်မူလၢတၢ်သူၣ်ခုသးခုအပူၤန့ၣ်လီၤ. ဖဲ 1993 နံၣ်န့ၣ် ဟီၣ်ခိၣ်ဟူးဝးဝဲဖဲ California အပူၤလီၤ. ဖဲပှၤသးပှၢ်အံၤ တပျံၤတဖု တဘၣ်ယိၣ်ဘၣ်ဘီနီတမံၤဘၣ်. ဘၣ်မနုၤဃိ တပျံၤတၢ်ဘၣ်လဲၣ်. ဘၣ်မနုၤဃိတဘၣ်ယိၣ်ဘၣ်ဘီတၢ်ဘၣ်လဲၣ်. ပှၤတနီၤနီၤဆိကမိၣ်ဝဲဒၣ် သးနံၣ် 80 လံဒီး ကလီၤဖိသၣ်အဃိဧါ. ဒီးတနီၤနီၤတဲဝဲဒၣ်လၢအသးပှၢ်လံအဃိန့ၣ်လီၤ. ပှၤအါဂၤတဲအါမံၤတဲအါမံၤလီၤ. ဘၣ်ဆၣ်ပှၤအါဂၤကမၢကမၣ်ဝဲဒၣ်ဖဲလၢ report ဒီးပှၤပာ်ဖျါက့ၤတၢ်သ့ၣ်တဖၣ် လဲၤသမံသမိးအီၤတသံကွၢ်အီၤ. ဖံဧၢ, ဟီၣ်ခိၣ်ဟူးဝးထဲအံၤညါန့ၣ် တၢ်ဟးဂီၤထဲထဲအံၤညါ ဘၣ်မနုၤလၢနတပျံၤတၢ်ဘၣ်လဲၣ်. အဝဲစံးဆၢဝဲဒၣ်, ယတဆိကမိၣ်ဘူးတၢ်ပျံၤတၢ်ဖုးနီတဘျီဘၣ်. ဒီးတၢ်ပျံၤန့ၣ်မ့ၢ်တၢ်မနုၤလဲၣ် ယတသ့ၣ်ညါဘၣ်. ဖဲဟီၣ်ခိၣ်ဟူးဝးန့ၣ် ယဆိကမိၣ် တၢ်ဆိကမိၣ်ဟဲနုာ်လီၤယသးပူၤန့ၣ်မ့ၢ်ဒၣ်, အိ ယသးခုမး, ယသးခုမးလၢ ယွၤလၢယဘါအီၤတဂၤအံၤန့ၣ် မ့ၢ်ပှၤလၢအမၤဟူးဝးဟီၣ်ခိၣ်သ့မးလဲၣ်. အဝဲအိၣ်ဒီးတၢ်ဆိကမိၣ်, ဆိကမိၣ်ဝဲဒၣ် ဒီးနာ်ဝဲဒၣ်လၢ ကစၢ်ယွၤမ့ၢ်ပှၤတဂၤလၢအိၣ်ဒီးစိကမီၤဒိၣ် လၢမၤဟူးဝးဟီၣ်ခိၣ်သ့မးလီၤ. ပှၤလၢအိၣ်ဒီးတၢ်သးခုသးမုာ်လၢယွၤအပူၤန့ၣ် တပျံၤတၢ်ကီတၢ်ခဲ တဘၣ်ယိၣ်ဘၣ်ဘီလၢအဘၣ်အီၤနီတမံၤဘၣ်. မ့မ့ၢ်ပဝဲဒၣ်နၤယၤတခီန့ၣ် တၢ်ကီတၢ်ခဲမ့ၢ်ဟဲဘၣ်ပှၤဒၣ် ပဘၣ်ယိၣ်တၢ်လီၤကိးတၢ်လီၤ, ဃ့ၢ်လီၤဆူန့ၣ်တပၤဆူအံၤတပၤ, တဘျီဘျီပကဃ့ၢ်တခီခီ ခီၣ်တလ့ၢ်လီၤဃံၤအိၣ်, ဘၣ်ကဲထီၣ်တၢ်ကီတၢ်ခဲအိၣ် ဘၣ်ဆၣ်သနာ်က့ဒီး ဖံသးပှၢ်တဂၤအံၤအိၣ်ဒီးတၢ်သးခုသးမုာ်ထီဘိလီၤ. တၢ်သးခုဝဲအံၤန့ၣ်မ့ၢ်စုကဝဲၤ လၢပတထံၣ်အီၤဘၣ်. ဘၣ်ဆၣ်ဒီးမ့ၢ်တၢ်တမံၤလၢ အတြီဒီးနီၢ်ဟးထီၣ်ကွံာ်တၢ်ကီတၢ်ခဲတဖၣ်တကးဘၣ် တၢ်ဆူးတၢ်ဆါဒၣ်လဲာ်, ဒီးခီဖျိတၢ်သးခုအဃိန့ၣ်ဒီး နီၢ်ဟးထီၣ်ကွံာ် တၢ်ကွၢ်ဆၢၣ်မဲာ်တဖၣ်သ့ဝဲန့ၣ်လီၤ. ကတိၤဒိအဆၢဒိၣ် 15 အဆၢဖိ 13 န့ၣ်တဲဝဲဒၣ်, တၢ်သးခုန့ၣ် မၤဂ့ၤထီၣ်ပှၤအမဲာ်လီၤ. မ့မ့ၢ်တၢ်သူၣ်ကိၢ်သးဂီၤန့ၣ် မၤစူၤကၤသးလီၤတၢ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်မၤနၢၤတၢတကလုာ် ယွၤအကလုၢ်ကထါမ့ၢ်အိၣ်လၢပပူၤန့ၣ်, တၢ်သးခုလၢမ့ၢ်အိၣ်လၢပပူၤန့ၣ်, ပကမ့ၢ်ပှၤမၤနၢၤတၢ်လၢကစၢ်ယွၤအပူၤန့ၣ်လီၤ. ဒီးဒ်အသိး တၢ်မၤနၢၤတၢ်ပနီၣ်ခံမံၤတမံၤ, 1 ပ့းတရူးအဆၢဒိၣ် 5 အဆၢဖိ 7, ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. အဝဲန့ၣ်ပမၤနၢၤဒီးခီဖျိလၢကစၢ်ယွၤအဃိ, ပပာ်ဒီးပတၢ်ဝံတၢ်ယိး ပတၢ်ဘၣ်ယိၣ်ဘၣ်ဘီတဖၣ်လၢကစၢ်ယွၤအဃိန့ၣ်လီၤ. တဘျီန့ၣ် ပှၤအမံၤလၢ Perry Rose အိၣ်တဂၤ ထီဘိန့ၣ် အဝဲဒၣ်ဝံဃာ်ဝဲထူၣ်စုညါဖိဝါဝါဖိ aluminium လၢဒ်သိးဒီးပထဲးလၢယံာ်ဒိန့ၣ် ပိာ်န့ၣ်, အဝဲဝံဃာ်ဝဲတဆဲးအီၤလၢအထုးဘၣ်လိၤန့ၣ်, ဒီးကွဲးလီၤဝဲလၢအလိၤန့ၣ် God love you, ကစၢ်ယွၤအဲၣ်နၤ. တဘျီဖဲလၢအဝဲကလဲၤအိၣ်သကိးအဖံလၢဝ့ၢ်အဂၤတဝ့ၢ်န့ၣ်, အဝဲစံးဝဲလၢ စံးလီၤလၢ bus အပူၤဒီး လဲၤအီၣ်ဒၣ်လၢဆဲးတဖျၢၣ်, ဒီးလၢဆဲးပူၤန့ၣ် ထံၣ်ဘၣ်ဝဲပိာ်မုၣ်တဂၤ, ဖဲန့ၣ်သးစီဆှံဟူးထိၣ်ဂဲၤအီၤ လၢကလဲၤဟ့ၣ်ဝဲဒၣ်ထူၣ်စုညါဖိအံၤလၢ အဝံဝဲဒၣ်ထုးအလိၤန့ၣ် ကလဲၤဟ့ၣ်ဝဲပိာ်မုၣ်တဂၤန့ၣ်လီၤ. အဝဲထုးဒီးထူၣ်စုညါဒီးလဲၤဝဲဆူပိာ်မုၣ်တဂၤန့ၣ်အအိၣ်ဒီးစံးဝဲဒၣ်, ကစၢ်ယွၤအဲၣ်ဒိးလၢယကဟ့ၣ်နၤလၢထူၣ်စုညါအံၤလီၤ. ကစၢ်ယွၤအဲၣ်ဒိးလၢယကဟ့ၣ်နၤထူၣ်စုညါအံၤလီၤ. ပိာ်မုၣ်တဂၤအံၤဖဲထံၣ်ဘၣ်တၢ်ကွဲးလၢထူၣ်စုညါအလိၤလၢစံးဝဲဒၣ် ယွၤအဲၣ်နၤန့ၣ်, အဝဲဒၣ်စးထီၣ်ဟီၣ်ဝဲတဘျီဃီန့ၣ်လီၤ. ဖဲန့ၣ် Perry စံးကွၢ်, နဘၣ်လီၢ်ဘၣ်စး, Are you okay? ပိာ်မုၣ်ကျါလီၤခိၣ်, ဒီးလၢစုပှၢ်ခိၣ်ဒီးစံးဆၢဝဲ, ယသးဘၣ်လီၢ်ဘၣ်စးကစီဒီ, ဒီးပိာ်မုၣ်ထုးထီၣ်အကျိတရံးဖိ, မ်လၢအထုးပူၤ, ဒီးတဲဘၣ် Perry, ယဟဲဖဲအံၤမ့ၢ်ဒ်သိးယကအီ coffee လၢအကတၢၢ်တခွး အကတၢၢ်တဘျီန့ၣ်လီၤ. ပသ့ၣ်ညါသ့လီၤ. မ့ၢ်အိၣ်ဝဲအိၣ်ဒီးတၢ်တိာ်ပာ်ကဟဲအီ coffee အကတၢၢ်တဘျီဝံၤဒီး ကက့ၤဒီး ကမၤသံလိာ်သးန့ၣ်လီၤ. ဘၣ်မနုၤအဃိလဲၣ်န့ၣ် ယဖိမုၣ်လၢယအဲၣ်အီၤ သံသဒၣ်ကွံာ်ယၤ ဖဲအပူၤကွံာ်စှၤလါ, ဒီးခဲအံၤယဝၤစ့ၢ်ကီးန့ၣ် ပာ်မၤဒံးယၤ, ခီပညီန့ၣ် ပာ်တ့ၢ်ကွံာ်ယၤ, ယဆိကမိၣ်လၢယွၤစ့ၢ်ကီးန့ၣ် လဲၤသဒၣ်ကွံာ်လံယၤလံ. ဒီးအဝဲဟံးန့ၢ်အကျိဒီးဟ့ၣ်လီၤဝဲဆူ Perry အအိၣ်ဒီးစံးဝဲ, က့ၤစိာ်ကွံာ်ယကျိဖိအံၤတက့ၢ်. ယသ့ၣ်ညါလၢယသးဘၣ်လီၢ်ဘၣ်စး, ဒီးယသးမုာ်ထီၣ်က့ၤလံ, ဒီးယနာ်လၢယကလဲၤခီဖျိဆူညါသ့သပှၢ်ကတၢၢ်န့ၣ်လီၤ. ဖဲန့ၣ်ပိာ်မုၣ်ဟံးထီၣ်ထူၣ်စုညါဖိလၢ Perry ဟ့ၣ်လီၤန့ၣ်, ဒီးအဝဲဆဲးလီၤဝဲလၢသနါပှၢ်လိၤ, ဒီးဟးထီၣ်ကွံာ်လၢဆဲးပူၤန့ၣ်လီၤ. ပဝဲဒၣ်နၤဒီးယၤ ပတနါစိၤတဲပှၤဂၤလၢ ယွၤအဲၣ်နၤဘၣ်. ဘၣ်ဆၣ်တနံၤညါအံၤန့ၣ် နၤမ့ၢ်ဂ့ၤ ယၤမ့ၢ်ဂ့ၤ, ပသ့ၣ်ညါလီၤပသးလၢကစၢ်ယွၤန့ၣ်အဲၣ်ပှၤ, ပတၢ်ကီတၢ်ခဲအဒိၣ်အမုာ်အိၣ်ဧါ, ပပာ်ထီၣ်လၢကစၢ်ယွၤအလိၤတက့ၢ်. ပသ့ၣ်ညါလၢကစၢ်ယွၤမ့ၢ်ပှၤလၢအသးအိၣ်ပှၤ, ဒီးကစၢ်ယွၤမ့ၢ်ပှၤလၢအအဲၣ်ပှၤန့ၣ်လီၤ. ဒီးဒ်န့ၣ်အသိး တၢ်ကတိၤဖိလီၤမ့ၢ်ဝဲဒၣ် ယွၤအဲၣ်နၤအံၤန့ၣ်, ပကစးထီၣ်ဆိအီၤ လၢပနီၢ်ကစၢ်ဒၣ်ပဝဲ, ကစၢ်ယွၤအဲၣ်ယၤ, ဒ်န့ၣ်အသိး ကစၢ်ယွၤအဲၣ်နၤ လၢဖံးဖိဃီဖိဒၣ်ပဝဲ, ဒီးဆူပှၤအဂၤအိၣ်, ပကဟ့ၣ်လီၤသကိးပသးတၢ်ဆၢဂ့ၤဆၢဝါ, ယွၤအဲၣ်နၤ, God love you. တၢ်ကတိၤဖိတဘီအံၤန့ၣ် ပသ့ၣ်ညါလၢ ကမ့ၢ်ဝဲဒၣ်နီၣ်ဂံၢ်ခံတၢ်ပနီၣ်ဖိတခါ လၢပပာ်တၢ်ပတၢ်ဝံတၢ်ယိးလၢကစၢ်ယွၤအလိၤအဆၢကတီၢ်န့ၣ်လီၤ. အဝဲမ့ၢ်တၢ်မၤနၢၤတၢ်ပနီၣ်ခံခါတခါန့ၣ်လီၤ. အဃိဒီးလၢမုၢ်ဟါညါအံၤန့ၣ် လၢတၢ်အါတစှၤပူၤ ယနာ်လၢကစၢ်အကလုၢ်ကထါ လၢတၢ်မၤနၢၤတၢ်ပနီၣ်ခံမံၤ လၢအမ့ၢ်ဝဲဒၣ် ပကနံၤဘၣ် ပမုၢ်နံၤမုၢ်သီလၢပထံၣ်လၢအတဂ့ၤဘၣ်တဖၣ်, ဒ်ဖံသးပှၢ်အိၣ်ဒီးတၢ်သးခုအသိးန့ၣ် ပကအိၣ်ဒီးတၢ်သးခု, ဒီးဒ်န့ၣ်အသိး ပကဟ့ၣ်လီၤအးလီၤပတၢ်အိၣ်မူ လၢဆူကစၢ်ယွၤစုပူၤ, ပတၢ်ကိၢ်တၢ်ဂီၤတၢ်ကီတၢ်ခဲတဖၣ်ခဲလၢာ်ခဲဆ့, ဒီးပသ့ၣ်ညါလၢ ပကကဲထီၣ်ပှၤမၤနၢၤတၢ်, ဒီးပတမ့ၢ်ပှၤအဃၣ်လၢၤဘၣ်န့ၣ်လီၤ. ဆၢဂ့ၤဆၢဝါပှၤကိးနီၢ်ဂၤဒဲး, မ်တၢ်မၤနၢၤခံမံၤအံၤန့ၣ် ကအိၣ်လၢပဝဲတဂၤဘၣ်တဂၤ ပသူၣ်ကံၢ်သးလဲအပူၤ, ဒီးပကဆိကမိၣ်အီၤ, ဒီးပကလဲၤခီဖျိမုၢ်နံၤမုၢ်သီပှဲၤဒီးတၢ်သးခု, ဒီးတၢ်နာ်န့ၢ်ကစၢ်ယွၤလၢတၢ်အိၣ်မူတက့ၢ်. ယွၤမူဝဲဒၣ်အကလုၢ်ကထါကမူလၢပှၤကိးနီၢ်ဂၤဒဲးအပူၤတက့ၢ်. တၢ်ဘျုး.